ပတူၢ်လိာ်မုာ်နၤလၢ Nebraska ကညီတဝၢန့ၣ်လီၤ. ယၤဝဲကိးယၤလၢဒ့ဒ့ ခဲခဲ ယကတဲဝဲဒၣ်တၢ်တဲမုာ်နၢ်ဖဲလၢတချုးပမံနီၤ. အခိၣ်တီန့ၣ်မ့ၢ်ဝဲဒၣ် စီၤပၤလၢအသူၣ်လီသးကွံတၢ်နီၤ, ပဟံးန့ၢ်ဝဲဒၣ်လၢ ပှၤကညီဘျၢထံ Croatia ပိာ်မုၣ်ဝဲၤကျိၤနီၤ အလံာ်ပူၤန့ၣ်လီၤ. တၢ်တဲဝဲဒၣ်တဘျီန့ၣ်နီၤ လၢပျၢၤန့ၣ် စီၤပၤန့ၣ်အိၣ်ဝဲဒၣ်တဂၤနီၤ, အဝဲဒၣ်အိၣ်ဝဲဒၣ်ဒီးအထံဖိကီၢ်ဖိနီၤ, အပျဲၢ်အဘီၣ်န့ၣ်အါအါဂီၢ်ဂီၢ်လီၤ. ဒီးအဝဲပၢတၢ်လၢနုၢ်ပူၤန့ၣ် မ့ၢ်လၢအဝဲအဲၣ်ဝဲဒၣ်တၢ်ထူးတၢ်တီၤအဃိန့ၣ် အဝဲဒၣ်တမၤစၢၤဝဲဒၣ်ပှၤဖှီၣ်ဖိယာ်ဖိဒီးထံဖိကီၢ်ဖိန့ၣ်နီၤ, ဘၣ်ဖှီၣ်ဘၣ်ယာ်သနာ်က့န့ၣ် အဝဲဒၣ်တမၤစၢၤဝဲဒၣ်ဘၣ်နီၤ. အဝဲဒၣ်န့ၣ်သးလီဝဲဒၣ်ထဲတၢ်ထူးတၢ်တီၤအံၤန့ၣ်လီၤ. ဒီးအိၣ်ဝဲဒၣ်တနံၤဒီးတနံၤန့ၣ်နီၤ အဝဲက့ၤကွၢ်ဝဲဒၣ်တၢ်ထူးတၢ်တီၤလၢအဒၢးဖိန့ၣ် ကိးမုၢ်နံၤဒဲးန့ၣ်လီၤ. ဒီးကွၢ်ဝဲဒၣ်တၢ်ထူးတၢ်တီၤန့ၣ်ဂ့ၤမး ဒီးဆိကမိၣ်ထီၣ်ဝဲဒၣ်လၢအသးပူၤန့ၣ်, တၢ်အံၤဒုနီၤ သးနူၢ်တဖျၢၣ်အံၤနီၤ မ့ၢ်ကဲထီၣ်ဝဲဒၣ်လၢတၢ်မျၢ်ပလဲဒီတဖျၢၣ်ညါဒုကဂ့ၤဒီးကမုာ်ဝဲဒၣ်န့ၣ်လီၤ. ဒီးဖဲလၢအဝဲဆိကမိၣ်တၢ်အခါန့ၣ်နီၤ မုၢ်ဃါဖိလၢမူခိၣ်န့ၣ် အတၢ်ထံၣ်လီၤဝဲဒီးသ့ၣ်ညါဝဲဒၣ်လၢ စီၤပၤန့ၣ်သးလီတၢ်အဝဲအံၤန့ၣ်လီၤ. ဒီးသ့ၣ်ညါဝဲဒၣ်အမုၢ်ဃါဖိန့ၣ် သ့ၣ်ညါဝဲဒၣ်တၢ်ခဲလၢာ်လီၤ. ဒီးဖဲန့ၣ်မုၢ်ဃါဖိန့ၣ် အဝဲဟဲလီၤဝဲဒၣ်ဒ်သိးကလဲၤမၤစၢၤဝဲဒၣ်စီၤပၤအံၤန့ၣ်လီၤ. ဒီးဘၣ်တနံၤန့ၣ် စီၤပၤန့ၣ်ဖဲအဝဲက့ၤနုာ်ဆူအဒၢးပူၤလၢ က့ၤကွၢ်ဝဲဒၣ်တၢ်ထူးတၢ်တီၤအခါန့ၣ်နီၤ တၢ်မၤအသးလၢ တၢ်ကပြုၢ်ကပြီၤန့ၣ်ဟဲလီၤဝဲဒၣ်လၢအဒၢးပူၤဒီးစီၤပၤန့ၣ်ဖုးဘၣ်အသး, ဒီးအဝဲကွၢ်ထီၣ်တၢ်ဒီးထံၣ်ဝဲဒၣ်လၢမုၢ်ဃါဖိန့ၣ် လိၣ်ကဲထီၣ်အသးလၢပိာ်မုၣ်ဃံလၤတဂၤဒီး ဒီးစီၤပၤန့ၣ်တဲဘၣ်အီၤဒ်အံၤနီၤ, ဘၣ်မနုၤလၢနဟဲဖဲအံၤလဲၣ်နီၤ, တၢ်လီၢ်အဝဲအံၤန့ၣ် ပှၤတဟဲနီတဂၤဘၣ်, ယတၢ်ထူးတၢ်တီၤအလီၢ်န့ၣ် ပှၤကွၢ်သ့န့ၣ်မ့ၢ်ထဲသးတဂၤအံၤန့ၣ်လီၤ. ဒီးမုၢ်ဃါဖိန့ၣ်တဲဘၣ်စီၤပၤလၢ ယဟဲလၢယကမၤစၢၤနၤအဂီၢ်န့ၣ်လီၤ. ဖဲနသးလီ ဖဲလၢနလိၣ်ဘၣ်န့ၣ် ယကမၤစၢၤနၤန့ၣ်လီၤ. ဒီးဖဲန့ၣ်စီၤပၤန့ၣ် အဝဲသးခုဒီးတဲဝဲဒၣ်, မ့မ့ၢ်ဒ်န့ၣ်သၢပျၢၤန့ၣ် ယသးလီဝဲဒၣ်လၢယစုန့ၣ် ယဖီၣ်တၢ်တမံၤလၢ်လၢ်န့ၣ် ကကဲထီၣ်ဝဲဒၣ်လၢထူအံၤန့ၣ်လီၤ. ဒီးမုၢ်ဃါဖိန့ၣ်တဲဘၣ်အီၤ, မ့မ့ၢ်ဒ်န့ၣ်ဂ့ၤလံ တဲဝဲဒၣ်, ခဲမုၢ်ဆ့ၣ် အဝဲခဲမုၢ်ဆ့ၣ်ဂီၤ 8 နၣ်ရံၣ်ဒ်နသးလီအသိးန့ၣ် နဟးဖီၣ်တၢ်ဒီးကကဲထီၣ်ဝဲဒၣ်န့ၣ်လီၤ. ဒီးဖဲန့ၣ်မုၢ်ဃါဖိန့ၣ်တဲတၢ်ဒီးစီၤပၤဝံၤဒီး အဝဲဒၣ်လီၤမၢ်ကွံာ်ဝဲဒၣ်န့ၣ်လီၤ. ဒီးစီၤပၤန့ၣ်အသးခုမးဒီးအဝဲဒၣ်မံဝဲမးတန့ၢ်အါအါလၢၤဘၣ်, ဆှၢဝဲဒၣ်လၢမုၢ်ကဝါထီၣ်ဝဲဒၣ်ချ့ချ့န့ၣ်လီၤ. ဒီးတုၤမုၢ်ဆ့ၣ်ဝါထီၣ်တဘျီန့ၣ် အဝဲဟးကွၢ်တၢ်လၢအနူၢ်ပူၤဒီးဖဲ 8 နၣ်ရံၣ်ဘၣ်ကတီၢ်န့ၣ် အဝဲဖီၣ်ကွၢ်ဝဲဒၣ်အနူၢ်အထူၣ်ဒီးတၢ်ကဲထီၣ်ဝဲဒၣ်လၢထူ, ဒီးဖီၣ်ကွၢ်ဒီးအနူၢ်အဒူၣ်ဒီးတၢ်ကဲထီၣ်ဝဲဒၣ်လၢထူ, ဒီးအဝဲဟးဖီၣ်တၢ်လၢနူၢ်ဒီတဖျၢၣ်အပူၤန့ၣ် နူၢ်န့ၣ်ကဲထီၣ်ဝဲဒၣ်လၢထူဒီတဖျၢၣ်လီၤ. ဖဲန့ၣ်တၢ်မုာ်ဘၣ်အီၤဒိၣ်မးန့ၣ်လီၤ. တုၤမုၢ်ထူၣ်ထီၣ်တဘျီန့ၣ် တၢ်သၣ်ဝံၤထီၣ်ဝဲဒၣ်အသးလၢမ့ၤနီၤ, အဝဲမၢဝဲဒၣ်အပျဲၢ်ကတဲာ်ကတီၤန့ၢ်အီၤတၢ်အီၣ်ဝံၤဒီး အဝဲဖီၣ်ထီၣ်မ့ၤဒီး မ့ၤအခါန့ၣ် မ့ၤန့ၣ်ကဲထီၣ်က့ၤဝဲဒၣ်လၢထူ, ဒီးအဝဲဖီၣ်ထီၣ်ကသူဒီး ကသူန့ၣ်ကဲထီၣ်က့ၤဝဲဒၣ်လၢထူ, ဒီးအဝဲဖီၣ်ထီၣ်စ့ၢ်ကီးဒီးထံဒီးတၢ်ကဲထီၣ်ဝဲဒၣ်လၢထူနီၤ, တၢ်လၢအဖီၣ်ဝဲတမံၤလၢ်လၢ်န့ၣ် ကဲထီၣ်ဝဲဒၣ်လၢထူခဲလၢာ်န့ၣ်လီၤ. ဒီးဖဲန့ၣ်န့ၣ် စီၤပၤန့ၣ် ဘၣ်သးအီၣ်တၢ်သနာ်က့န့ၣ် တအီၣ်ဘၣ်ဝဲဒၣ်တၢ်လၢၤဘၣ်နီၤ, ဒီးဆိကမိၣ်ထီၣ်ဝဲဒၣ်လၢအသးပူၤန့ၣ် ယတလီကီယစုဖီၣ်တၢ်ကကဲထီၣ်လၢထူလၢၤဘၣ်နီၤ. ဒီးဖဲန့ၣ်န့ၣ် စီၤပၤန့ၣ် အဝဲဒၣ်ပီၢ်ယၢ်လီၤက့ၤအသးဒီး ဖဲန့ၣ်န့ၣ် မုၢ်ဃါဖိန့ၣ် သ့ၣ်ညါဝဲဒၣ်လၢထံၣ်ဝဲဒၣ်လၢစီၤပၤန့ၣ်နီၤ တၢ်သၣ်ဝံၤအသးဒိၣ်မးန့ၣ်လီၤ. ဒီးမုၢ်ဃါဖိန့ၣ်ဟဲလီၤကဒီးလၢစီၤပၤအအိၣ်န့ၣ်လီၤ. ဒီးမုၢ်ဃါဖိန့ၣ်သံကွၢ်စီၤပၤန့ၣ် မၤသးဒ်လဲၣ်နီၤ, နသးလီလၢနစုဖီၣ်တၢ်ကဲထီၣ်လၢထူန့ၣ် မ့ၢ်အကဲထီၣ်ကစီဒီဧါနီၤ. ဒီးဖဲန့ၣ်စီၤပၤန့ၣ်တဲဘၣ်က့ၤအီၤလၢ ယတသးလီလၢယစုဖီၣ်တၢ်ကကဲထီၣ်လၢထူလၢၤဘၣ်နီၤ, ယသၣ်ဝံၤယသးဒိၣ်မးန့ၣ်လီၤ. ဒီးဖဲန့ၣ်န့ၣ် မုၢ်ဃါဖိတဲဘၣ်အီၤ ခဲမုၢ်ဆ့ၣ်ဂီၤ 8 နၣ်ရံၣ် လဲၤထီၣ်ဝဲဒၣ်လၢလိၤဆူနနူၢ်ဆဲခိၣ်လၢနကထံၣ်ဘၣ်ကမါတဖျၢၣ်ဒီး အတၢ်ဟံးဂ့ၤမးလီၤ. သ့ကွံာ်နစုဒီး ဖဲန့ၣ်န့ၣ် နဖီၣ်တၢ်န့ၣ် တကဲထီၣ်ဝဲဒၣ်လၢထူလၢၤဘၣ်နီၤ. ဒီးမုၢ်ဃါဖိတဲဘၣ်စီၤပၤဝံၤဒီး အဝဲဒၣ်ဟါမၢ်ကွံာ်ဝဲဒၣ်န့ၣ်လီၤ. ဒီးမုၢ်ဆ့ၣ်ထီၣ်ကဒီးနီၤ စီၤပၤန့ၣ် လဲၤထီၣ်ဝဲဒၣ်လၢလိၤဆူအနူၢ်ဆဲခိၣ်ဒီး ထံၣ်ဘၣ်လၢကမါဒီး အဝဲသ့ကွံာ်ဝဲဒၣ်စုဝံၤနီၤ အဝဲဖီၣ်တၢ်သနာ်က့န့ၣ် တကဲထီၣ်လၢထူလၢၤဘၣ်နီၤ. ဒီးစးထီၣ်ဖဲန့ၣ်န့ၣ် စီၤပၤန့ၣ် တသးလီလၢတၢ်ထူးတၢ်တီၤလၢၤဘၣ်နီၤ. အဝဲဒၣ်မၤစၢၤက့ၤပှၤဖှီၣ်ဖိယာ်ဖိဒီးကွၢ်ထွဲဝဲဒၣ်ထံဖိကီၢ်ဖိသ့ၣ်တဖၣ်န့ၣ်ဂ့ၤဂ့ၤန့ၣ်လီၤ. ဒီးပတၢ်တဲန့ၣ်ကတၢၢ်ဝဲဒၣ်ဖဲန့ၣ်လီၤ. လၢပတၢ်တဲဝဲတၢ်လၢပမၤလိန့ၣ်န့ၣ် အိၣ်ဒီးတၢ်သူၣ်လီသးကွံတဂ့ၤနီၤ. အဃိန့ၣ် ပတၢ်တဲသ့ၣ်တဖၣ်အံၤန့ၣ်နီၤ ပတၢ်တဲမုာ်နၢ်သ့ၣ်တဖၣ် ပဒုးဟးလီၤလၢမုၢ်ဆၣ်မုၢ်တနံၤဒီး မုၢ်ပျဲၤမုၢ်သၢနံၤ ဟါ 7 နၣ်ရံၣ်ကိးမုၢ်နံၤဒဲးန့ၣ်လီၤ. ဒီးသုမ့ၢ်အိၣ်ဒီးစ့ၢ်ကီးဒီးသုတၢ်တဲဖိသ့ၣ်တဖၣ်ဒီး သုဆှၢန့ၢ်ပှၤဒီးပပာ်လီၤန့ၢ်သုသ့စ့ၢ်ကီးန့ၣ်လီၤ. ပစံးဘျုးဘၣ်က့ၤမိၢ်ပၢ်သရၣ်သမါဒီးပှၤကွၢ်တၢ်ဖိသ့ၣ်တဖၣ်မ့ၢ် ပှၤဒိကနၣ်တၢ်ဖိသ့ၣ်တဖၣ်မ့ၢ်ဂ့ၤနီၤ, သုမ့ၢ်ထံၣ်ဒၣ်လၢပတၢ်တဲမုာ်နၢ်သ့ၣ်တဖၣ်အံၤကဲဘျုးန့ၣ် သုကshareစ့ၢ်ကီးန့ၢ်ပှၤ သုကlikeစ့ၢ်ကီးန့ၢ်ပှၤ သုကဟ့ၣ်ဂံၢ်ဘါစ့ၢ်ကီးပှၤအါန့ၣ်တက့ၢ်. မ်ကစၢ်ယွၤတၢ်ဆိၣ်ဂ့ၤဆိၣ်ဝါအါ ကလီၤဘၣ်လၢသုလိၤကိးဒံနီၢ်ဒဲး မ့ၢ်စ့ၢ်ကီးပတၢ်ဆၢဂ့ၤဆၢဝါလိာ်ပသးန့ၣ်လီၤ. တၢ်ဘျုး.